က့ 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 ဟါလၢကိးဂၤဒဲး အိၣ်မုာ်ဆိးပၢၤ အိၣ်မုာ်ဆိးပၢၤကိးဂၤ, တဟါညါဒုးတိလိာ်ကဒါဒီးသးဒီးလံ, တထံၣ်ညါအံၤ လၢ ထံၣ်လၢမဲာ်ဟူလၢနၢ်ပူၤအံၤ, ပှၤအံၤဒီးတချိးတဒးဘၣ်နၤ ဘၣ်လၢလီၤဘှံးလီၤတီၤဒီးဖါတံၢ်ဒုးတသီၣ်သဲလၢၤဘၣ် တဲဝံၤသုတၢ်လၢပျၢၤလၢၤဘၣ် သုအိၣ်ခိးကနၣ်ဖးယံာ်လံအသ့ၣ်ညါယံာ်ဘၣ်. တဟါညါဒုးတိလိာ်ဒီးသးလံ, ဒီးဖါတံၢ်ကတဲပၠးဂုာ်သု ဘၣ်ဒီး ဘၣ်ဃးလၢတၢ်လၢပျၢၤန့ၣ် ဖါတံၢ်န့ၣ်တဲအါလံမး. ခိးကနၣ်က့ၤလၢခံတၢ်လၢပျၢၤ ဖါတံၢ်ကတဲက့ၤဒီးလၢခံဒီး တဟါညါဃီန့ၣ် ကတဲဆိသုဘၣ်ဃးတၢ်လၢညါတခါ, တၢ်လၢညါန့ၣ်ဒီး အဝဲတမ့ၢ်ပှၤဂုၤပှၤဂၤဘၣ်, တၢ်လၢညါန့ၣ်ကဲဝဲဒၣ်ယဖုလီၤ. တၢ်လၢညါန့ၣ်ဒီး ပှၤကိးဝဲဒၣ်န့ၣ်ဒီး လၢညါန့ၣ် သ့ၣ်ခိၣ်သဲးဖီ, သ့ၣ်ခိၣ်သဲးဖီန့ၣ် ကဲဒီး ပကလဲၤကွၢ်သကိးကနၣ်ပၠးဝဲထံၣ် မ့ၢ်သ့ၣ်ခိၣ်သဲးဖီအဂ့ၢ်ကျိၤမၤသးဒ်လဲၣ်. ပှၤတဲဝဲဒၣ်လၢညါန့ၣ် သ့ၣ်ခိၣ်သဲးဖီ ပဒိၣ်ထီၣ်ဝဲဒၣ်န့ၣ် အိၣ်ဖျဲၣ်ထီၣ်ဃိလၢကၠီၣ်ခံကၠီၣ်ထၣ်န့ၣ် လၢကၠီၣ်ယၤကျိကၠီၣ်ယၤဝါယိၣ်န့ၣ်, လၢကၠီၣ်ယၤခံန့ၣ်ဒီး ဖံးအီၣ်မၤအီၣ်ဝဲဒၣ်န့ၣ် မၤဝဲဒ်လဲၣ်န့ၣ်ဒီးတၢ် ဒ်သိးကအီၣ်ဘၣ်အီဘၣ်အဂီၢ်န့ၣ်ဒီး တၢ်မၤဝဲလဲၤလိၤက့ၤဒီး မၤဝဲညါမျိုးမျိုးကျိၤလိၤ, ဖံးအီၣ်မၤအီၣ်တၢ်ဃဲဃဲဃဲ ဒီးမ့ၢ်န့ၢ်ကျိၣ်န့ၢ်စ့န့ၣ်န့ၣ် နတလိၣ်တဲလၢၤဘၣ်. ပပာ်ဃာ်ဝဲဃ့ အီၣ်ဝဲသူၣ်တိၤသးတိၤ ပပာ်ဃာ်ဝဲဘိၣ်တံၢ်ဃာ်ဝဲလၢထဲကူထီန့ၣ်, ပတၢ်ပျုာ်ဝဲဖဲန့ၣ်ယံာ်ထီၣ် ယံာ်ထီၣ်ဒီးပှၤ တဘျီညါန့ၣ်ဒုး စ့အါထီၣ်ကဲးကဲးလံနၤ. သ့ၣ်ခိၣ်သ့ၣ်ဖီဒီးစ့အါထီၣ်လံ, တဘျီညါန့ၣ် ခါန့ၣ်တကဲဒံးသ့ၣ်ခိၣ်ဒံးဘၣ်မး. ဖဲဖံးအီၣ်မၤအီၣ်တၢ်ခါန့ၣ်ဒုး တကဲဒံးသ့ၣ်ခိၣ်ဒံးဘၣ်, ဒီးမၤဝဲယံာ်ထီၣ်ယံာ်ထီၣ်တၢ်စ့န့ၣ်ဒီး တၢ်အီၣ်ဝဲနာ်က့ အီၣ်ဝဲလၢဘၣ်ဒီးအီၣ်ဆွ့ၤတၢ်ဝဲ အဝဲတဲဝဲ မ့ၢ်န့ၢ်ဝဲတဘၣ်န့ၣ် ဘၣ်ဒီးကအီၣ်ဝဲဆဲးဘျါငါဘျါယါန့ၣ်လီၤသု. ပတၢ်ပျုာ်ဖဲန့ၣ် စ့အါထီၣ်ကဲးကဲး ကဲးကဲးယံာ် ပဝဲဒီးပှၤဆါကသ့ၣ် ပှၤဆါကဆီ ပှၤဆါကျီၢ် ပှၤဆါမနုၤ အါ သ့ၣ်ခိၣ်သ့ၣ်ဖီပလဲၤပှ့ၤဝဲ ပှၤကဆီယိၣ်န့ၣ်သု ဒီးပှ့ၤန့ၢ်ဝဲကဆီတဒု တဒုနၤ ပှၤပှ့ၤဝဲဒုအါထီၣ်အါထီၣ်ယံာ်ဒီးတၢ်ဒီးအမိၢ်ဒီးအဖါဒီးတၢ် တၢ်လၢတၢ်မူတၢ်ဖးန့ၣ် တၢ်တ့ဖိဒံဖိသၣ်ကိးမံၤလီၤ ဘၣ်ဒီးတရံးဆၣ်သ့ၣ်တ့က့ၤ ယံာ်ထီၣ်တဘျီန့ၣ် ဒီးအကဆီဒူၣ်န့ၣ် အါထီၣ်ဂိၢ်ထီၣ်က့ၤနၤ, မ့ၢ်လၢအကျီၢ်မနုၤမ့ၢ်တလဲၤဒုးလိၣ်တဲလၢၤဘၣ်, ဒီးစၢၤ ဒီးအကဆီန့ၣ်အါထီၣ် အါထီၣ်ဖဲန့ၣ် ပှၤတဘျီညါန့ၣ် အကဆီအိၣ်ဝဲဒၣ်အဒု 30 နၤ, အကဆီအိၣ်ဒု 30 လံ, ထံၣ်ညါဒီးဝဲမၤဝဲတထံၣ်န့ၣ် ဒီးအဖိအလံၤယိာ်န့ၣ် အဝဲအကဆီန့ၣ်မ့ၢ်အိၣ်ဒီးအဖိ, ဒီးအလံၤအိၣ်ယၤသိအကဆီန့ၣ် မၢအီၣ်မၢအီဝဲဒီးအကဆီဖိ အကဆီလံၤ အကဆီမိၢ်ပှၢ်ဒူၣ်န့ၣ်သု မၤဝဲဃဲဃဲဃဲနၤ, ပှၤပတၢ်ပျုာ်ဖဲန့ၣ်ယံာ်ထီၣ် ယံာ်ထီၣ်ဘျီဒီး ပှၤဒီးတၢ်သ့ၣ်ခိၣ်သ့ၣ်ဖီဒီးတၢ်ပှၤကျိၣ်အိၣ်ပှၤစ့အိၣ်ဒီး ပိာ်မုၣ်သူၣ်လီသးကွံာ်အီၤက့ဘၣ်ဒီး ပိာ်မုၣ်ကွၢ်ဝဲဒီး မ့ၢ်အဲၣ်ဘၣ်ဒီးမ့ၢ်ကအိၣ်ဘီၣ်ဘၣ်ယၤ, မ့ၢ်အဲၣ်ဘၣ်ဒီးမ့ၢ်ကအိၣ်မုာ်ဘၣ်, မ့ၢ်အဲၣ်ဘၣ်ဒီးမ့ၢ် အီၣ်ဘၣ်ကဝံၣ်အီၣ်ဘၣ်ကဆၢဘၣ်ဒီး ပှၤဒီးသ့ၣ်ခိၣ်သ့ၣ်ဖီမ့ၢ်ကအဲၣ်တဂၤဂၤန့ၣ်ဒုး တူၢ်လီၤကီထံးဒီးတၢ်အါ သ့ၣ်ခိၣ်သ့ၣ်ဖီပာ်ဝဲတဘျီဃီယံာ်လီၤဝဲန့ၣ် ဒီးအမါအိၣ်ဝဲဒီဒူၣ်ဒီဂီၢ်ယံာ်သု တဘျီညါန့ၣ်နၤ, ပှၤဝဲမၤဝဲတၢ်ဖဲကၠီၣ်ခံကၠီၣ်ထၣ် ကၠီၣ်ယၤကျိ ကၠီၣ်ယၤဝါတၢ်ယိၣ်န့ၣ် ကၠီၣ်ယၤခံမတၤယိၣ်န့ၣ် ဖံးအီၣ်မၤအီၣ်ဖဲန့ၣ်ဃဲဃဲနၤ ဒီးတၢ်ပှၤကဆီအါဒီးတၢ်သ့ၣ်ခိၣ်သ့ၣ်ဖီဒီး ပှၤကဆီအါန့ၣ်အိၣ်ဝဲလဲၣ်, အကဆီအါအိၣ်တဂၤ, ဒီးလဲၤဒုးအီၣ်လၢဝဲအကဆီထံန့ၣ်သု လဲၤထုးသ့ၣ်ထုးဝၣ်မၤမတၤလဲၣ်ဝံၤဘျီ လဲၤဒုးလၢဝဲကဆီထံလၢ ကၠီၣ်ယၤကျိန့ၣ်နၤ, ပှၤဒုးလၢကဆီထံန့ၣ် ပှၤထံဒုလီၤညီ ဖးရၤယံၤ, ဒီးခါဖဲန့ၣ် အကဆီအိၣ်ဒု 30 တ့ၢ်ဒီး အကဆီဒု 30 န့ၣ်ဒီး ဒုးလၢဝဲထံတဘျီန့ၣ်ဒုး ထံဒုလီၤပှၤဒီကျိယံၤနၤ, ဒီးဒုဒီကျိသ့ၣ်တကၠိၢ်ဖိဆှံထီၣ်လဲၣ် ပှၤဒီးဝဲအိၣ်ဝဲယံာ်ထီၣ်ယံာ်ထီၣ် အကဆီန့ၣ်အါထီၣ် အါထီၣ်နၤဧၢ, အကဆီယိန့ၣ် အဖိဖးထီၣ်မတၤဖးထီၣ်န့ၣ်သိး တၢ်အါထီၣ်ဝဲရုၢ်ရုၢ်န့ၣ် ပှၤ ယံာ်ဘျီဒီး ပှၤတၢ်အံၤဝဲဒီး အဒဲတဖျၢၣ်လၢကၠီၣ်ယၤကျိနံၤန့ၣ်ဒီး အံၤ ဒီးအဝဲကွၢ်လီၤဝဲဒၣ်တၢ်လၢကၠီၣ်ယၤကျိပူၤန့ၣ် အံၤ ဒီးမ့ၢ်ထံကျိတဘိန့ၣ် ပှၤဒုးဝဲဒုးဃံဃုဝဲလီၤတကးတဒၣ် ဟဲယွၤလီၤဝဲထံၣ်ဒီးမူခိၣ်တစူၤ မူခိၣ်တလီၤဒီးထံတဘိဒုးဝဲလဲၤလိၤန့ၣ် အံၤ ဝဲကွၢ်လီၤဝဲဒီး မ့ၢ်မတၤဒုးမၤဒုးအီၤဒီးထံတခါလဲၣ် တၢ်အံၤ ဘၣ်လၢဝဲ ကၠီၣ်ယၤကျိလၢကၠီၣ်ခံလၢကၠီၣ်ထါလၢ တၢ်တဒူၣ်န့ၣ်ဒီး ပှၤကဆီအါပှၤမံၤဒိၣ်သၣ်ဒိၣ်န့ၣ် အိၣ်ဝဲသဲးဖီန့ၣ်တဒၣ် သ့ၣ်ခိၣ်သဲးဖီတဂၤဒီး ဒုးအီၣ်လုၢ်ကဆီထံဒီး တၢ်ပဒုးဝဲတကၠိၢ်ဖိဒီး အံၤဒီးထံတခါဒီး ပဒုးလီၤဒီးဝဲတထံၣ်ဒီး အံၤဟ့ၣ်မ့မ့ၢ်တၢ်တၢ်အံၤ အဝဲသးတမုာ်ဘၣ်နၤ မ့ၢ်မတၤဒုးလၢကဆီအါန့ၢ်ယၤတဂၤလဲၣ် တၢ်အံၤ ဝဲပလဲၤလူၤကွၢ်ဝဲဒီး ပလဲၤဃီၤထီၣ်ဝဲထံကျိန့ၣ် ဃဲ ဃဲဃီၤထီၣ်ဝဲကၠီၣ်ယၤကျိန့ၣ်သု လဲၤဃီၤထီၣ် လဲၤဃီၤထီၣ် လဲၤဃီၤထီၣ်ဝဲပှၤလၢ ကၠီၣ်ယၤခံန့ၣ် အိၣ်ဒီးကွံဝီၢ်ဝံၤတဖျၢၣ်ဖဲန့ၣ် ပှၤဒီးတၢ်ဒုးဝဲတုၤဖဲန့ၣ်ဒီး ထံစးထီၣ်ဒုးန့ၣ်ဖဲအကွံဝီၢ်ဝံၤတဖျၢၣ်ပူၤန့ၣ်လီၤ. လၢအဖီခိၣ်န့ၣ်တဒုးလၢၤဘၣ်နၤ ဆှံကလူတူၢ်ယွၤလီၤဟူဟူဒီး စးထီၣ်အကွံဝီၢ်ဝံၤတဖျၢၣ်ဒုးခံခူၣ်ပာ်လီၤဝဲလၢလၢ်န့ၣ် အါဟါ သ့ၣ်ခိၣ်သဲးဖီကွၢ်လီၤဝဲတၢ်အံၤဒုး မ့ၢ်မတၤဒုးလဲၣ်နၤ မတၤဒုးအိၣ်လဲၣ် ကွံတဖျၢၣ်ပူၤ ပၢ်မ့ၢ်တဘျီညါဒုး သ့ၣ်ခိၣ်သဲးဖီတဲပျဲကလဲၣ် သုအိၣ်လၢခံတဲဝဲ သုကွၢ်ကဆီတဲဝဲ တကးလီၤလၢဝ့ၢ်ပူၤထံၣ်တဲဝဲ ဒီးသ့ၣ်ခိၣ်သဲးဖီဒီးပဝၢ်လီၤဝဲလၢကၠၤအံၣ်စ့ကၠံတဂၤသု ပဝၢ်လီၤဝဲလၢပှၤပိာ်တၢ်သ့အိၣ်န့ၣ် ပိာ်န့ၢ်ဝဲတၢ်ခွဲးဖးဒိၣ်တၢ်ဘ့ၣ် ဘၣ်ဒီး ဖးဒိၣ်တခွဲးဘ့ၣ်န့ၣ် ပိာ်န့ၢ်ဝဲတခွဲးဖးဒိၣ်တၢ်ဘ့ၣ်ဘျီဒီးဟးက့ၤဝဲန့ၣ် ပိာ်ဝဲဝံၤဘျီ ပၢ်ဒီးပိာ်ဝဲဝံၤဟးက့ၤတဘျီတၢ်ဒီး မၤန့ၢ်ဝဲဒၣ်ကဆီပျံၤထးန့ၣ် အတခွဲးဘ့ၣ်န့ၣ်ပျံၤန့ၣ် မၤဝဲလၢအကဆီပျံၤထးန့ၣ် ဒီးဖီၣ်စၢထီၣ်ဝဲဒီးကဆီပျံၤထးန့ၣ်ဒီး တီၢ်သံဝဲဒၣ်ထွံၣ်တဒု တီၢ်သံဝဲဒၣ်ထွံၣ်တဒုဘျီဒီး ဃိနၢဃိထီၣ်ဝဲဘၣ်ဘၣ်န့ၣ်ဒီး ပဘျးထီၣ်ဝဲတခွဲးဖးဒိၣ်တဘ့ၣ်ဒီး ထွံၣ်တဒုန့ၣ်ဒီး ပကွံာ်လီၤဝဲ ကွံဝီၢ်ဝံၤတဖျၢၣ်ပူၤန့ၣ် ဘျးအူကျါဝဲန့ၣ် တဘျီညါန့ၣ် သ့ၣ်ခိၣ်သဲးဖီက့ၤအိၣ်ဝဲလၢအဒဲန့ၣ်ဃဲကျါန့ၣ် သၢသီန့ၣ်လဲၤကွၢ်က့ၤဝဲ သၢသီလဲၤကွၢ်က့ၤဝဲတၢ် တဘျီညါန့ၣ် မၤဝဲဒ်လဲၣ်န့ၣ် တၢ်အတခွဲးပျံၤန့ၣ် ကဆီပျံၤထးဒီး ဖီၣ်စၢဃာ်ဝဲဒီးသ့ၣ်န့ၣ်ဒီး ခးတံၢ်ဃာ်ဝဲဒီးသီၣ်ကၠးနး ပၢ်ဝဲလဲၤဖီၣ်ကွၢ်ဝဲအပျံၤထးတဘိန့ၣ် ပတအိၣ်ဝဲဆၢတ့ၢ်လၢန့ၣ်ဒီးတၢ် တလီၤကတြူဝဲနီၤ ကအိၣ်ဝဲဆၢတ့ၢ်လၢဆိန့ၣ် အါ သ့ၣ်ခိၣ်သဲးဖီထုး ထုးတဟိးဝဲ ထုးသ့ၣ်တဘၣ်ဃူဘၣ်ဃးတၢ်နီတမံၤ အါ ထံၣ်ညါန့ၣ် ဝဲကးအံၤလီၤဘျီဒုတၢ် တဲပျဲၢ်န့ၣ် လဲၤဖီၣ်န့ၢ်ကဆီထံတဲဝဲ ဖီၣ်န့ၢ်ကဆီခံဒုတဲဝဲ, ဖီၣ်န့ၢ်ဝဲကဆီခံဒု ထံၣ်အီၤန့ၣ် ပျးထီၣ်လီၤဝဲခံဘျီလဲဝဲန့ၣ်, လဲၤဘျီဒုဒီး မၤထီၣ်ဝဲအကဆီဒီးအခွံကံၤဒီး တၢ်လဲၤသ့ၣ်ညါဝဲလဲၣ်, စၢထီၣ်ဝဲကဆီကးကးနးနးဘျီဒီး ပဘျးထီၣ်ဝဲကဆီန့ၣ်ဒီး ဘျးထီၣ်ဝဲကဆီဒီး ပမၤထီၣ်ဝဲဒီးအတခွဲပျံၤလၢပျံၤထး ကဆီပျံၤထးန့ၣ်သု, ဘျးထီၣ်ဝဲလၢကဆီတဒုန့ၣ် အပျံၤလိၤန့ၣ်ဒီး မၢကဆီယိဒီး ကဆီယိတဒုန့ၣ် ပှၤအတဖျိးထီၣ်ဘၣ်နၤ, ကဆီယိတန့ၢ်ဒီး အတၢ်ကဆီဒုတၢ်ယိဒီးကိးဖှးပှၤတယဲၢ်ပှၤတီၢ်အ့ၣ်လီၤလၢ်ဆံၣ်လီၤလၢ်ဝဲထံကျါန့ၣ် ဟ့ၣ်မၤခံဒု, ဘျးထီၣ်ဝဲခံဒုန့ၣ်, ဘျးခံဒုဘျီဒီး ပှၤတၢ်ယဲၢ်ထီၣ်ဒီးပှၤတီၢ်ဝဲဒီး ဝဲပှၤဖ့ၣ်တၢ်ကယိထီၣ်ဝဲလၢပျၢၤပျၢၤန့ၣ် ပှၤဟဲထီၣ်ညီရီၤလၢန့ၣ်, တၢ်ဟဲဒီးအရိၤလီၤဘျီဒီး ကဆီယိဒီးပှၤတယဲၢ်ဒီး ကဆီထွဲဝဲလၢမဲာ်ညါန့ၣ် ကဆီထွဲဘျီတၢ်ဟဲထီၣ်လံ တထံၣ်ညါ, ဒီးတၢ်ဟဲထီၣ်လံ သဲးဖီကွၢ်ဝဲတထံၣ် ဘၣ်ဝဲလၢချံးပှၢ်သံတဘ့ၣ်ဒီးတၢ် တၢ်ဆံးဘၣ် ချံးတဘ့ၣ်, တၢ်ချံးတဘ့ၣ်မၤဝဲထံန့ၣ် တၢ်ပဒုဝဲဒီကျိန့ၣ် မ့ၢ်တဘျီညါဒုး သ့ၣ်ခိၣ်သဲးဖီသ့ၣ်ညါလံ, တၢ်မၤဒုထံန့ၣ် တမ့ၢ်လၢကသ့ၣ်ဆီဘၣ်, ဘၣ်လၢချံးအဂီၢ်ဒီး ဒီးက့ၤတဝံၣ်ဝဲချံးတဘ့ၣ်န့ၣ် လၢဒဲန့ၣ်ဘျီဒီး အပျဲၢ်ဂၤ 30 40 န့ၣ်သု ပအီၣ်သကိးဝဲချံးတဘ့ၣ်န့ၣ်သု, ထံၣ်ညါန့ၣ် ပမၤဝဲဒီးအဝဲကွၢ်ထိၣ်တလ့န့ၣ်ဒီး ပဘၢဝဲချံးတဘ့ၣ်န့ၣ်ဒီး ပအီၣ်ဝဲချံးတဘ့ၣ်န့ၣ် အခိၣ်သၣ်ဃံတဖျၢၣ်န့ၣ် ချီဝဲလၢတပၢၤဒဲပူၤန့ၣ်, ပချံးတဘ့ၣ်အခိၣ်သၣ်ဃံန့ၣ် ချီဝဲလၢတပၢၤဒဲပူၤန့ၣ် ပအီၣ်ဝဲဝံၤန့ၣ် တၢ်အခိၣ်သၣ်ဃံလဲၤလံတကံန့ၣ် ဆွံလီၤလၢနၤတိၢ်ဘုပူၤန့ၣ် ပှဲၤထးဒီးတၢ် အချံးတဘ့ၣ်ခိၣ်သၣ်ဃံန့ၣ် ပှဲၤဝဲနၤတိၢ်ဘုတဖျၢၣ်န့ၣ်, ဒိၣ်ဧါတဒိၣ်ဧါန့ၣ်, ဘၣ်ဒီးအမိၢ်ပှၢ်တဘ့ၣ်ဒုးကွၢ် ဘူၣ်လပျးလံ, ကဖးရးညါသီ မ့ၢ်တဘျီညါန့ၣ်တၢ် ထံၣ်ညါ အီၣ်ဝဲချံးတဘ့ၣ်ဝံၤဘျီ သ့ၣ်ညါဝဲလံ, တမ့ၢ်သ့ၣ်တမ့ၢ်ကဆီဘၣ်, ချံး ဝဲအီၣ်ချံးတဘ့ၣ်န့ၣ်လၢာ်ဒီး ပှၤဒီးဝဲအိၣ်ဖဲန့ၣ်ဒီး အကဆီဒူၣ်န့ၣ် အါထီၣ်ဂီၢ်ထီၣ်ရုရုနၤယံာ်ယံာ် ဃ့ဒီးတၢ်နမၤကစၢ်လၢအကဆီလဲလဲဒီးတၢ်တဒူၣ်န့ၣ်, ဃ့ဒီးတဘျီညါန့ၣ် တဲပျဲၢ်ပၢ်တဲဝဲ, ပ့ၢ်လၢၤဘၣ်တဲဝဲ ဘၣ်ဟးမၤဖံးမၤလၢဃၣ်ဃၢၤလိၣ် တထံၣ်ညါန့ၣ်ဒုး သ့ၣ်ခိၣ်သဲးဖီကိးထီၣ်ဝဲဒီးအပျဲၢ်ဒီဘီၣ်န့ၣ်သု, တဘျီညါပာ်လီၤထီၣ်ဝဲလၢ သုးက့နွံဟီၣ်ကဝီၤန့ၣ်, လၢသုးက့နွံဟီၣ်ကဝီၤ သုးက့ဃုဒီးသုးက့နွံအဆၢန့ၣ်ဘၣ်ဒီး, ပလဲၤအိၣ်ဖဲရၤမတံမၠၣ်ဝိၤဒံးတၢ်တခွံၣ်တခီၣ်န့ၣ်သု ပဖံးအီၣ်မၤအီၣ်ဝဲတၢ်ဖဲန့ၣ်ဒီး ထုးသ့ၣ်ထုးဝၣ်မၤသ့ၣ်မၤဝၣ်ဒီး မ့ၢ်လၢအမါန့ၣ် တလိၣ်တဲလၢၤဘၣ် တထံၣ်ညါန့ၣ် အါထီၣ်ရုရုလီၤ. နပျဲၢ်ချုးဝဲတဝီယိၣ်န့ၣ် တၢ်အိၣ်ဝဲန့ၣ်ထဲအမါန့ၣ်ဒီးတၢ် သ့ၣ်ခိၣ်သဲးဖီမါလဲလဲ တဘျီညါန့ၣ် ပဖံးအီၣ်မၤအီၣ်ဝဲတၢ်ဖဲရၤမတံန့ၣ်အသး, ပတပျၢၤဖဲန့ၣ်ဃဲဃဲဃဲနၤ, ပလီၤဝဲလၢရၤမတံထံၣ်ထံၣ် ပလီၤဝဲလၢ လၢကဆီလၢဘါထံၣ်ထံၣ်အသိး, ဝဲမၤလဲၤလိာ်, ပှၤဝဲမၤဝဲဖဲန့ၣ်ယံာ်ထီၣ် ယံာ်ထီၣ်နၤ နမ့ၢ်လၢအမါဒုးလိၣ်တဲလၢၤဘၣ်, တဝီဖျၢၣ်မါတဂၤလီၤ. တဝီဒုးအိၣ်ပှဲၤဖျၢၣ်လဲၣ်တနီၤ, တဝီအိၣ်မ့ၢ်အါဒုးမါအါလီၤဝဲန့ၣ်, ပှၤမ့ၢ်တဘျီညါန့ၣ်တၢ်, ဒီးအဝဲတၢ်ပျၢၤဝဲဖဲန့ၣ် မ့ၢ်လၢအကျိၣ်အစ့န့ၣ် တလိၣ်တဲလၢၤဘၣ် ဝံလၢကစၢ်န့ၣ်တဲလၢၤရံၣ် တီၢ်လၢကဆီလဲလဲ, ပှၤဒီးတၢ်စ့အါနၤဧၢ, မၤတၢ်န့ၣ်န့ၣ်စ့အါဒီး, မၤဝဲတသ့ မၤဝဲတဘၣ်လၢၤဘၣ်တဘျီညါန့ၣ် တၢ်ဒီးကျိၣ်ဒီးစ့ဒီဒူၣ်ဒီဂီၢ် မ့ၢ်လၢအမါအီၤဒီးဒီဒူၣ်ဒီဂီၢ်ယဲလီၤနၤ, ပှၤတဂၤဒုးပှၤကနးယံာ်ဘၣ်ဒီး မၤဝဲယံာ်ထီၣ် ယံာ်ထီၣ်တဘျီဒုး ပှၤပာ်ကိးဝဲသ့ၣ်ပဟံၣ်လၢ သူမှဲခံန့ၣ်သု, ထံၣ်ညါန့ၣ်, ကကိးဝဲလၢသုးက့ဃုတပၤန့ၣ်အသိး သုးက့ဃု သုးက့ဃုတၢ်ပၢလၢ အဝဲ သူမှဲကျိခံန့ၣ်, ပမၤဝဲသ့ၣ်တထံၣ်န့ၣ်, လီၤဘီလီၤမုၢ်ဒီးတၢ်အုးသ့ၣ်လဲလဲ ပာ်ထုးတဝံၤလီၤဝဲဒၣ်ကဆီလၢထံကျိပူၤန့ၣ်, ကလီၤဝဲ ကထိၣ်လီၤထွံ ကလီၤဝဲလၢ ဃိၣ်လီၤကျိပူၤ ကကဲၤလီၤဝဲလၢ ဝ့ၢ်ပူၤန့ၣ်သု ဒီးတဘျီညါန့ၣ်တၢ်, ပမၤဝဲသ့ၣ်ဖဲန့ၣ်ဃဲ, ဃဲဃဲဒီးပာ်ထုးဖှိၣ်လီၤလၢထံကျိပူၤန့ၣ်ဒီး, သ့ၣ်လဲလဲဒီးပာ်ထိၣ်လီၤထွံဝဲလၢသူမှဲကျိပူၤန့ၣ်ဒီး, သ့ၣ်ဖူလီၤထိၣ်ဝဲတထံၣ်န့ၣ် လၢသ့ၣ်ဖီဒုးနမၤဘၣ်ဝဲလဲၣ် လၢရၤမတံန့ၣ်နၤ ပှၤကနၣ်ထံသး မ့ၢ်ပျဲၢ်လီၤသ့ၣ်ဧၢ, ဒီးတၢ်ဝဲလၢနဂီၢ်ဒုး ဝဲထံသးတပိာ်မုၣ်ဃဲၤဃဲၤ လၢဟံၣ်ပူၤဃီပူၤန့ၣ် အါ ဝဲပၢၢ်လၢပိာ်မုၣ်ကပၤလီၤ. ဝဲမၢဝဲအပျဲၢ်တဒူၣ်န့ၣ် လီၤသ့ၣ်ဘျီ ပျဲၢ်လီၤဝဲန့ၣ် သ့ၣ်ညါန့ၣ် သ့ၣ်ပာ်ခွဲးလီၤဝဲသ့ၣ်လၢ သမူကျိပူၤန့ၣ်ဒီး သ့ၣ်လီၤထူဝဲန့ၣ် သ့ၣ်လီၤထူဝဲတထံၣ်န့ၣ် နမၤသ့လၢဝဲလဲၣ် သ့ၣ်ဖူလဲၤလဲၤဒီး ပာ်လီၤဝဲတထံၣ်န့ၣ် ဟူဟူဒီးတၢ်သ့ၣ်လဲၤလဲၤနကွၢ်ဒံး ပာ်လဲၤလီၤ လဲၤလီၤ လဲၤလီၤ လဲၤလီၤဝဲတထံၣ်န့ၣ် ပာ်ကၠီလီၤဝဲလၢ သုးက့နွံဟီၣ်ကဝီၤပူၤန့ၣ်နၤ လဲၤလီၤလၢဃၣ်ဃၢၤဒုးဘျ့ဘျ့ဆှီဆှီ တၢ်ကီတၢ်ခဲဒုး ပာ်တၢ်အုးလီၤသုးက့နွံဟီၣ်ကဝီၤပူၤန့ၣ် နပတီကီးကဝဲဒီးမီၢ်ကလးလ့န့ၣ် ပတီဝဲဒီးမီၢ်ကလးလ့န့ၣ် အသ့ၣ်ဘၢၣ်တၢ်ဖဲန့ၣ် ခရုဒီးတၢ်သ့ၣ်လီၤတန့ၢ်လၢၤတၢ် အသ့ၣ်ကတၢ်ထီၣ်ဖဲမီၢ်ကလးလ့ကိာ်ပူၤန့ၣ်တၢ် ဟၢ မ့ၢ်တထံၣ်ညါနမၤသ့လၢၤလဲၣ် သ့ၣ်ဘၢၣ်တၢ်သ့ၣ်လီၤထူဘၢၣ်တၢ်ဖဲန့ၣ်ဘျီဒုး ထံအုးထီၣ်ပတထံၣ်န့ၣ် ဒီးနမၤသ့လၢၤဝဲလဲၣ် တၢ်ထံယွၤတန့ၢ်လၢၤဒီးတၢ် အသ့ၣ်လီၤဘၢၣ်တၢ်ဒီးတၢ် ထံအုးထီၣ်ပတထံၣ် နမၤသ့လၢၤဝဲလဲၣ် တထံၣ်ညါန့ၣ် သ့ၣ်ထီၣ်ဖီကယၢ်ပၢ်န့ၣ် ဃ့ မ့ၢ်တဘျီညါန့ၣ် အပျဲၢ်ယိၣ်မၤတသ့မၤတဘၣ်နီတယိၣ်လၢၤဒီး လီၤတန့ၢ်လၢၤဘၣ် နလဲၤခွဲးသ့လၢၤဝဲလဲၣ် နလဲၤဒၢးလီၤဒီးကဆီဘူၣ်နီတဒုဧါ တၢ်ထံဖးယီၤထံအုးထီၣ်ဒီး ကဆီလဲၤလီၤသ့လၢၤဝဲလဲၣ် နလဲၤခွဲးဖျိးဝဲတသ့လၢၤဒီး ပှၤထံၣ်ညါန့ၣ် အပျဲၢ်က့ၤထီၣ်တဲဘၣ်နၤဧၢ, က့ၤထီၣ်တဲဘၣ်သ့ၣ်ခိၣ်သဲးဖီဒီး ပှၤက့ၤတုၤဘျီ ပှၤတဲအီၤဒ်လဲၣ်, ပှၤတဲအီၤ သ့ၣ်ခိၣ်သဲးဖီဧၢ, မ့ၢ်နသ့ၣ်တဒူၣ်ဒုး လီၤတန့ၢ်လၢၤဘၣ်, ဘၢၣ်တၢ်ကတၢ်ထီလံ တဲဝဲ ပှၤလဲၤခွဲးဟူထီၣ် လဲၤခွဲးတသ့လၢၤဘၣ်တဲဝဲ, ကဆီလဲၤခီတတၢၢ်လၢၤဘၣ်တဲဝဲ, လဲၤမၤတဘၣ်နီတကၠိလၢၤဘၣ်တဲဝဲ ဘၢၣ်တၢ်လၢလ့ကိာ်ပူၤန့ၣ်, ဟ့ၣ် သ့ၣ်ခိၣ်သဲးဖီဂီၢ်ဒီး ဒီးမ့ၢ်ကလဲၤဒီးတၢ်အံၤဒီး တၢ်ကၢထီၣ်ဝဲခံန့ၣ် ပျးထီၣ်ဝဲပျဲၢ်ခံဟဲလီၤဝဲ ဘၣ်ဟဲလီၤပျးဝဲပျဲၢ်ခံန့ၣ်ဒီး ဟဲလီၤဝဲတုၤတဘျီဒီး တၢ်မၤသ့မၤဘၣ်တၢ်ထံလဲၤလဲၤဒီးတၢ် ဒီးသ့ၣ်ကတၢ်ထီၣ်ဖဲမီၢ်ကလးလ့အကိာ်ပူၤန့ၣ်ဒီးတၢ် ပှၤသ့ၣ်ခိၣ်သဲးဖီမံနီၤဖဲထံကျိနံၤန့ၣ်ဘျီဒီး တၢ်မုၢ်ဘၣ်ဘျီဒီး ဖီအီၣ်တ့ၤအီၣ်ဝဲမ့ၢ်မတၤဝံၤ ပမံနီၤအိၣ်ဝဲဖဲန့ၣ် ကနၣ်ထံဝဲတၢ်ဃဲ ကမၤဘၣ်ဒ်လဲၣ်တၢ်အံၤ လၢမုၢ်နၤယီၤထီၣ်တစဲးန့ၣ်နၤ ပှၤတထံၣ်ညါန့ၣ်ဒုး မ့ၢ်ကစၢၢ်ကစၢ် ကလိကစၢ် မီၢ်ကလးလ့ကစၢ် ညီဟဲလီၤလံ ထံၣ်ညါန့ၣ် ပှၤဒီးဆ့မိၣ်ဝါမုၣ်တဂၤဒီး ပဟဲလီၤဝဲလၢလ့ကပၤန့ၣ် ဟဲလီၤဝဲရီၤရီၤရီၤတဘျီတၢ် ဒီးဟဲလီၤတုၤလီၤဖဲလ့ အသ့ၣ်ဘၢၣ်တၢ်န့ၣ်ဒီး အဖီခိၣ်န့ၣ်တဘျီတၢ် တဲဝဲဒ်လဲၣ် တဲဝဲ ဝဲမၤဝဲလၢထါနၤဧၢ, ဒိးန့ၢ်သ့ၣ်ခိၣ်သဲးဖီလၢထါ မၤဒ်လဲၣ် တဲဝဲ, သ့ၣ်ခိၣ်သဲးဖီ တဲဝဲ သ့ၣ်သူမှဲလီၤတီတနီၤ, ပှၤဒီးသ့ၣ်ခိၣ်သဲးဖီကွၢ်ထီၣ်ဒီးဆ့မိၣ်ဝါမုၣ်တဂၤဒီး ပဟဲလီၤဒိဒီးလၢထါဒီးနၤ ဒိးန့ၢ်ဝဲသဲးဖီထါန့ၣ်သု, မၤဒ်လဲၣ် တဲဝဲ, ခွါကၠီသဲးဖီ တဲဝဲ, ကၠီသ့ၣ်သူမှဲလီၤတီတနီၤ, ဒီးသ့ၣ်သူမှဲလီၤတီတနီၤဝဲတၢ် ဘၣ်တၢ်ခရုဒီး သဲးဖီကွၢ်ထီၣ်တၢ် ပှၤကွၢ်ထီၣ်ဒီးထံၣ်ဆ့မိၣ်ဝါမုၣ်တဂၤဒီးတၢ် သ့ၣ်ခိၣ်သဲးဖီမၤဒ်လဲၣ်, ဒီးတၢ်သဲးဖီဒီးတၢ်အမါအိၣ်တစှၤဝဲ, ဒီး မ့ၢ်ဘၣ်ဃးလၢ ထံကါထံးန့ၣ်ဒီး အဝဲနၢ်ပၢၢ်ဝဲဘူးကလၢာ်ဃီယၤသးတၢ်ဒီဒူၣ်ဒီဂီၢ် မ့ၢ်တဘျီညါန့ၣ်ဒုး သဲးဖီတဲအီၤဒ်လဲၣ် တဲဝဲ, မ့ၢ်တနီၤဖီလၢၢ်ကံၣ်ဟု တဲဝဲ, ကၠီသ့ၣ်သူမှဲလီၤတထြၢၣ် တဲဝဲ, အါ ပၢ်အံၤ ဒီးတၢ်မုၣ်ရၤကနၣ်, ဝံၤ ဒီးတၢ်မိၢ်ကျါလံ တဖျၢၣ်န့ၣ်တၢ် တမ့ၢ်တၢ်ဂ့ၤဒီးတၢ်တဆံးဂီၢ်ဒီး, တဲလၢလၢၢ်ကံၣ်ဟုလီၤဘျီဒုး အါ နခါန့ၢ်ဝဲလဲၣ်, မ့ၢ်တၢ်မုၣ်ရၤန့ၣ် ပျဲပဒိက့ၤထါတဘူၣ်လီၤဒီး, ပဘျဲးထီၣ်အခိၣ်ပက့ၤထီၣ်ဝဲလၢလ့ကပၤန့ၣ်, သဲးဖီကွၢ်ကွၢ်ဒီးအခံတဒၢဝဲန့ၣ် ဝံၤ မ့ၢ်တဘျီညါန့ၣ် လၢမုၢ်နၤခီန့ၣ် သ့ၣ်ခိၣ်သဲးဖီတဂၤ မံနီၣ်ထီၣ်ဝဲသးဖုးသံပျီၢ်ဂီၤဒီး တၢ်သီၣ်ဝဲကြီကြီကြီ, ကါဆီကိးဝဲ ကရံဖျါ အူ ဝ့ၢ်ကဆီခွဲးသ့ၣ်သီၣ် ကြၤကြၤ သ့ၣ်ဖူလီၤထွံလံ တညါန့ၣ်, ဒီးနမၤသ့လၢဝဲလဲၣ် တၢ်ထံလီၤသ့းဝဲန့ၣ် တၢ်သ့ၣ်ထွဲးလံဒီး, သ့ၣ်လီၤထွံလံ တညါန့ၣ်, တညါန့ၣ်ဒုးသ့ၣ်လဲၤလံ သ့ၣ်တကတၢၢ်လၢၤဘၣ်. ပှၤဒီးတၢ်ပျၢၤမုၣ်တဂၤဘၣ်ဒီးပျံၤသဲးဖီယဲ မ့ၢ်တပျံၤဘၣ် မ့ၢ်သဲးဖီကမၤအီၤယၤလဲၣ်သ့ၣ်ညါယဘၣ်. ဒီးသ့ၣ်လီၤထွံတဘျီတၢ်, တဘျီညါန့ၣ်ဒီးလၢခွဲးလီၤပူၤဝဲလၢလၢၢ်လံ, တဘျီပလီၤဝဲလၢဃိၣ်လီၤကျိ ပကဲလီၤဝဲလၢ ဝ့ၢ်ပူၤန့ၣ်သု, တၢ်လဲၤလီၤဆါသ့ၣ်လၢဝ့ၢ်ပူၤဒီး တဘျီညါန့ၣ် လဲၤလီၤဆါဝဲသ့ၣ်လၢဝ့ၢ်ပူၤန့ၣ်သု, အလၢကၠီၣ်လီၤဝဲသ့ၣ်လၢတုၤလီၤလၢဝ့ၢ်ပူၤလံ, ဆါဝဲတဘျီတၢ်သ့ၣ်ညါ, က့ဒုးနလိၣ်တဲလၢဝဲလဲၣ် အကဆီဒု 50, 60, 70, 80 ဒ်တီၢ်က့လဲလဲလၢဟးက့ၤကဒါန့ၣ်, တလိၣ်တဲလၢၤဘၣ်ဝဲန့ၣ် က့လဲလဲ, တမ့ၢ်က့ကးခိဘၣ်နီၤ က့ညၣ်ဘၣ်ဒီးတၢ်န့ၣ် အဝဲ က့ညၣ်နဝံ, မ့ၢ်အါနဝံန့ၢ်ဝဲလဲၣ်, တၢ်အဃၢၤယဲဒီးမ့ၢ်အါဘျီ, ဒီးဟးက့ၤတီၢ်ဝဲဒီးအက့ဒူၣ်န့ၣ်သု, တဘျီညါန့ၣ်ဒီး တၢ်အမါအိၣ်အဝၤလဲၣ်, တက့ၤလၢသုးက့ဃုပှၤသ့ၣ်န့ၣ်လီၤ, အတၢ်န့ၣ်ဘၣ်ဒီးတၢ်အမါလဲလဲဒီးတၢ် ဒီးဟးက့ၤအိၣ်တကၠိၣ်ကၠိၣ်ဒီးတၢ်အမါအိၣ်ဒီးတၢ်ဘၣ်ကိၢ်ဘၣ်ဂီၤတၢ်, ဟီၣ်ခိၣ်ချၢဃံဒီးဘၣ်ဃးလၢတၢ်မုာ်တၢ်ခုၣ်ဒီးအိၣ်ဒီးတၢ်ပှၤတ့ဖိသၣ်န့ၣ်ဒီး, အမုာ်ကတၢၢ်ဝဲန့ၣ်ဒီးတၢ်အိၣ်အတၢ်အိၣ်န့ၣ်အဝၤဝၤဘျီဝဲတဘၣ်ကိၢ်ဝဲတဘၣ်ဂီၤဒီး, တဘျီညါန့ၣ်ဒုးမၤဂီၤဒ်လဲၣ်န့ၣ် သ့ၣ်ခိၣ်သဲးဖီ, သ့ၣ်ခိၣ်သဲးဖီ မံၤဒိၣ်မးတထံၣ်ညါ မ့ၢ်တၢ်လီၢ်တၢ်ကျဲနတလိၣ်တဲလၢၤဘၣ်. ဖဲကလိဘၣ် ဖဲကမၤတကၠိၣ်ကၠိၣ်န့ၣ် တလိၣ်တဲလၢၤဘၣ်. မ့ၢ်တၢ်လီၢ်လၢသူမှဲကျိနံၤတဒူၣ်န့ၣ် ဝၣ်ဆူၣ်ကျါမတၤကျါန့ၣ်, နလဲၤကျီတဘူၣ် နလဲၤကျီတမုာ်ဘၣ်မ့ၢ်ဧါ. သဲးဖီဖှံလီၤဒီးက့ညၣ်န့ၣ် အါလၢပှၤလဲၤကျီပျီတဲ ပှၤဖဲးကဲထီၣ်ကျိာ်ဒီဒီဘ့ၣ် ကဲထီၣ်သ့ၣ်ခိၣ်သဲးဖီတၢ်လီၢ်လဲလဲန့ၣ်, သဲးဖီ, သဲးဖီညါန့ၣ် ပၢ်ဒီးတၢ်မံၤဒိၣ်သၣ်ဒိၣ်ကျိအါက့အါ, ပၢ်ဆိကမိၣ်ထီၣ်ဝဲလၢသးဒ်လဲၣ်, တၢ်အံၤဒီးယၤတဂၤဒီးတၢ် ဆိကမိၣ်ဝဲဒီးကျိအါက့အါတဘၢဘၢအံၤဒီးတၢ်ပှၤကိးသ့ၣ်ခိၣ်သဲးဖီလီၤဒီး ကလဲၤထီၣ်တထ့ဒံး, ကလဲၤဃ့ထီၣ်တထ့ဒံး, ဆိကမိၣ်ဝဲလၢသးန့ၣ်, ပှၤကလဲၤဃ့ထီၣ်တထ့လီၤ, မုၢ်မ့ၢ်ဝါဒီးကလဲၤလီၤ, ပၢ်တဘျီညါန့ၣ်ဒီး ပၢ်မံဝဲသီတနၤကျၢၤမုၢ်ဝါထီၣ်တဘျီဒီး, ကိးလီၤဝဲသးဒီးအပျဲၢ်မတၤန့ၣ်, ပျဲၢ်ပျးထီၣ်ခံတဘျီဒီးပလွဲဝဲန့ၣ် ပှၤကိးထီၣ်ဒီးအပျဲၢ်မတၤဘျီ ပှၤဝဲလီၤဝဲလၢဝ့ၢ်ပူၤန့ၣ်သု ထံၣ်ညါန့ၣ်, လဲၤလီၤလၢဝ့ၢ်ပူၤဘျီတၢ်, ထံၣ်အီၤလဲၤတုၤဝဲလၢ ပှၤပၢထံအီၣ်ကီၢ်ယိၣ်န့ၣ်အအိၣ်န့ၣ်ဒီး လဲၤတဲဝဲဒ်လဲၣ် တဲဝဲ ဒီးပှၤထံၣ်ထီၣ်ဘျီပှၤစံးဒ်လဲၣ် ပှၤတဲအီၤ သ့ၣ်ခိၣ်သဲးဖီဧၢ ပှၤတဲ, နဟဲလၢပအိၣ်အံၤ နဟဲဃုမတၤလဲၣ် နတၢ်လိၣ်အိၣ်တမံၤမံၤဧါ ပှၤစံးအီၤ, ဒီးပှၤစံးအီၤယဲဘျီဒီး အဝဲတဲက့ၤလီၤ, အဝဲတဲတမ့ၢ်ဘၣ် တဲဝဲ ယဟဲလၢသုအိၣ်အံၤ တဲဝဲ, ယဆိကမိၣ်လၢယသးန့ၣ် တဲဝဲ, ယကဟဲဃ့ထီၣ်တထ့ဒံး တဲဝဲ, ယကထီၣ်ဘၣ်သးလၢတထ့န့ၣ် တဲဝဲ, အဃိန့ၣ် ယဟဲလၢသုအိၣ် တဲဝဲ, ပှၤဒီးတၢ်ပှၤပၢထံအီၣ်ကီၢ်အခါဖဲန့ၣ်ဃီ တၢ်တမ့ၢ်ပယီၤတမ့ၢ်ပှၤကညီဧါ, ပှၤတဂၤဧၢ တၢ်ဘၣ်ဝဲလၢကီၢ်လၤဝါဃီဒီး ကီးလၢဝါလဲၤပၢထံအီၣ်ကီၢ်ဝဲလၢကီၢ်ပယီၤပူၤန့ၣ်ဒီးတၢ် တမ့ၢ်ပှၤကညီတမ့ၢ်ပယီၤဒီး ဘၣ်လၢကီးလၢဝါဒီး ကီးလၢဝါတဲအီၤ မ့ၢ်နကဟဲဃ့ထီၣ်တထ့န့ၣ် တၢ်လၢနၤတဂၤ မ့ၢ်နကျိအၣ်က့အၣ်က့အိၣ်ဖးရၤ နကထီၣ်တထ့န့ၣ် တဲဝဲက့ဒုးအါတအါဒုးတသ့ၣ်ညါဘၣ် တဲဝဲ, ယကထီၣ်တထ့အံၤ တဲဝဲ သုမ့ၢ်ဒုးထီၣ်ယၤတထ့န့ၣ် လၢဝ့ၢ်တကူၣ်န့ၣ် တဲဝဲဒီး လၢမၠၣ်ဝတံၤန့ၣ် တဲဝဲ သးကတ့ကါကျဲတဘိ တဲဝဲ သးကလူလၢက့န့ၣ် အတီၢ်တပျၢ် တဲဝဲ, အါ ပိာ်မ့ၢ်ကီးလၢဝါရၤကနၣ်ထံထီၣ်ဝဲဒၣ်သၢ တထံၣ်ညါန့ၣ် ကီးလၢဝါရၤကနၣ်ထံတၢ်ရူးဒီး ကီးလၢဝါလၢပၢထံအီၣ်ကီၢ်ရၤန့ၣ်သု ဒီးတၢ်တဲအီၤဒ်လဲၣ်န့ၣ်, တၢ်တဲအီၤ သုးခိၣ်စဲးဖီဧၢ တဲဝဲ နက့ဒုးအိၣ်လံ တဲဝဲ လၢဝ့ၢ်တကူၣ်ဒီးမၠၣ်ဝတံၤ နကတ့ကါကျဲတဘိ နကလူလၢက့န့ၣ် အတီၢ်တပျၢ်န့ၣ်ဒီး ပှၤနၤအံၤဒီးနက့ဖးအိၣ်လံ တဲဝဲ, နထီၣ်တထ့ဒုးအကြၢးလီၤ တဲဝဲ, ဘၣ်ဆၣ်သနာ်က့န့ၣ် တဲဝဲ နစီၤပၤတအိၣ်ဘၣ် တဲဝဲ, နစီၤပၤတအိၣ်ဘၣ်ဒီး နထီၣ်တထ့တန့ၢ်ဘၣ်မး တဲဝဲ, နထီၣ်တထ့တသ့ဘၣ် ခီဖျိလၢနစီၤပၤတအိၣ်ဘၣ် တဲဝဲ, ဒီးစီၤပၤအိၣ်လၢတၢ်စဲးဖီတၢ် အကျိၣ်စ့ယိၣ်န့ၣ် တမ့ၢ်အစီၤပၤတၢ်, အိၣ်လၢကီးလၢဝါခိၣ်ဂီၤဒီး ကီးလၢဝါစီၤပၤဒီး မၤဝဲဘၣ်တၢ်, အသူလၢပှၤက့ဂီၤ, တၢ်ကစၢ်က့တအိၣ်, ပှၤတဲအီၤ မ့မ့ၢ်လၢနကထီၣ်တထ့န့ၣ်ဒုး အကြၢးအဘၣ်လီၤ, လၢနက့န့ၣ်အါလံ ပှၤတဲအီၤ, ဘၣ်ဆၣ်သနာ်က့န့ၣ် နထီၣ်တထ့တန့ၢ်ဘၣ်န့ၣ် ခီဖျိလၢနစီၤပၤတအိၣ်ဘၣ်အဃိန့ၣ် နထီၣ်တန့ၢ်ဘၣ် ပှၤတဲအီၤ, အါ မ့ၢ်တဘျီညါန့ၣ်ဒုး သ့ၣ်ခိၣ်စဲးဖီဟးက့ၤဝဲန့ၣ် သ့ၣ်ခိၣ်စဲးဖီဟးက့ၤတဘျီတၢ်, ဒီးမၤကဝဲဒ်လဲၣ် ဒီးတၢ်အကျိၣ်စ့ဒီးတၢ်အါအါဂီၢ်ဂီၢ်ဒီး ပာ်ဝဲလီၢ်တဘၣ် ပာ်ဝဲလီၢ်တပူၤလၢၤဘၣ်. တဘျီညါန့ၣ် တီထီၣ်ဝဲလၢအကဆီလိၤန့ၣ်သု, ပှဲၤဝဲကတံၤတဖျၢၣ် တဖျၢၣ် တဖျၢၣ်န့ၣ် ပာ်ပာ်လီၤလၢကဆီဂီၤကၢ်ပူၤန့ၣ် ကဆီအဒု 40 50 န့ၣ်ဒီး တၢ်ပာ်တီဝဲဒၣ်က့ဒူန့ၣ် ပလဲၤဝဲတီတီဝဲလၢဘၣ်ဒီးလၢကဆီဘၢၣ်စၢၤန့ၣ် ကွၢ်တၢ်တြီၤတၢ်ရိလၢဖးယီၤတဘိန့ၣ် ပလဲၤပာ်လီၤဝဲက့တဒူၣ်န့ၣ် ဃဲၤဃဲၤပာ်လီၤဝဲတကတံၤ တကတံၤ တကတံၤဖဲန့ၣ် ပာ်တရံးဃာ်ဝဲဖဲန့ၣ် အတၢ်ဘိကဃူညါဒီး တၢ်ပျိခိၣ်ဂီၤဒီး က့အါအါန့ၣ် တဘျီညါန့ၣ် ကိးဝဲဒီးသ့ၣ်ယိၣ်န့ၣ်သု, တဝံၣ်တဂီၤဝဲဒီးအကဆီန့ၣ် ကျီၢ်ထီၣ်ဝဲအခိၣ်ဒူန့ၣ်သု, ကျီၢ်ထီၣ်ဝဲအကဆီခိၣ်ဒူန့ၣ်, အက့ယိၣ်န့ၣ် အခိၣ်ဒူဒ်သိးဒီးအဝဲ မူခိၣ်မ့ၢ်စူၤသုထံတလီၤဖဲန့ၣ်တဂ့ၤ, ကျီၢ်ထီၣ်ဝဲဝံၤလံ တဘျီမၤဝဲဒ်လဲၣ်န့ၣ် မၤမၢအပျဲၢ်ခူၣ်ဖျးဝဲတၢ်ပျိယိၣ်န့ၣ်သု, အပျဲၢ်ခူၣ်ဖျးဝဲတၢ်ပျိတဒူၣ်န့ၣ် ဖျးဝဲလၢ ဖျးအိးထီၣ်ဝဲ အက့ခါန့ၣ်သု, ဖျးဘၢဝဲအက့န့ၣ် ကျီၢ်ဃာ်ဒီးသ့ၣ်ဖူဘျီဒုး ဖျးဘၢလီၤဝဲဒီးဟီၣ်ခိၣ်န့ၣ်, ဖျးလီၤဝဲတၢ်န့ၣ် တၢ်ပာ်ဖျးဝဲ ဒီးတၢ်ကၠိတရိၤကၠိဒိၣ်န့ၢ်ဒံးတၢ်ပျိဒီး အတကဲထီၣ်တၢ်တရိပူၤလၢၤဒီး ကဲထီၣ်လၢတၢ်ပျိခိၣ်ဂီၤန့ၣ်, တဘျီညါန့ၣ်တၢ်ဒီး ဝံၤလံ တဘျီန့ၣ် ကးဝဲပျဲၢ်န့ၣ် က့တခါအံၤ မ့ၢ်မတၤတဂၤလီၢ်ကီတဂၤလဲၣ် တဲဝဲ. ပှၤအပျဲၢ်လၢတီၢ်နၢ်တဒုနၤဧၢ, ဘၣ်ဒီးတဲဝဲ ယလီၢ်ကီ တဲဝဲ. တဲဝဲ နမ့ၢ်လီၢ်ကီဒီး နအိၣ်ခိးက့တခါအံၤ တဲဝဲ တဘျီညါန့ၣ်ဒီး နကမၤ တဲဝဲ. အပျဲၢ်တဂၤတဲကမၤ, နမ့ၢ်မၤနအိၣ်ခိး တဲဝဲ. တဲဝဲ သးကခိး, သးကခိးဘျီဒီးပှၤကိးဝဲအကီၢ်န့ၣ်, ပှၤကိးကီၢ်ဘျီဒီးပှၤဘျၢလီၤဝဲဖဲက့တခါန့ၣ်အိၣ်န့ၣ်, ဒီးပှၤမၤဘၢထီၣ်ဝဲဒီးဟီၣ်ခိၣ်မူးမူးနီၢ်နီၢ်ဘျီဒီး အဝဲဘၣ်အိၣ်ခိးဝဲ အက့တခါန့ၣ်, အပျဲၢ်တီၢ်နၢ်ဒုန့ၣ်, အပျဲၢ်တီၢ်နၢ်တဂၤဘၣ်အိၣ်ခိးဝဲဒီး ဝဲ အက့တၢ်ဒူၣ်န့ၣ်သု, တဘျီညါန့ၣ် တဘျီညါန့ၣ်ဒီးသ့ၣ်ခိၣ်သဲးဖီဒီးနမၤယၤဒီးပျဲၢ်တဘီၣ်ဟးက့ၤဝဲန့ၣ် ဟးက့ၤတဘျီတၢ် မၤက့ၤဝဲဒ်လဲၣ်န့ၣ် ဒီးတၢ်အိၣ်မၤအိၣ်အီၣ်န့ၣ် တၢ်အီၣ်ဝဲတလိၤ အီၣ်ဝဲတကၠီလၢၤဒီးတၢ် မၤတကၠိကၠိဒီးတၢ်စံးဒီးတၢ်စံးလီၤတဘျီဒီးစံးလဲၣ် အတၢ်န့ၣ် အါပှၤ မ့ၢ်တထံၣ်ညါန့ၣ်ဒ် တၢ်တဘၣ်တၢ်တပူၤဘၣ်နၤဧၢ, တၢ်န့ၣ် ပလဲၤအိၣ်ဒီးလၢမိၤဆိတဂၤဒီး မိၤဆိတဂၤန့ၣ် ပှၤကိးအမံၤန့ၣ် ကီၢ်သးဝး, ပှၤကိးန့ၢ်မံၤလၢကီၢ်သးဝးဒီး ပှၤမ့ၢ်ဖးရၤယၤသ့ၣ်ညါယဘၣ်. မိၤဆိတဂၤန့ၣ် အမံၤန့ၣ် ပှၤကိးအမံၤန့ၣ် ကီၢ်သးဝး, ကီၢ်သးဝး, ပှၤမံၤဒိၣ်ကတၢၢ်ယလီၤနၤ, လၢကီၢ်ပယီၤတဘ့ၣ်အပူၤန့ၣ် ပှၤမ့ၢ်ဘၣ်ဃးလၢခးတၢ်တပၤန့ၣ် တလိၣ်တဲလၢယဘၣ်လီၤ. ခးမဲာ်ဘၣ်မဲာ် ခးပျ့ၤဘၣ်ပျ့ၤဒီး တၢ် မဲာ်စုဘျၢတုၤလဲၣ်ဘျၢတုၤလီၤ သ့ၣ်ညါမးခးတမီၣ်န့ၣ်ညါ, မ့ၢ်တၢ်မိၢ်ဧါ မ့ၢ်တၢ်ဖးသ့ၣ်ညါလၢာ်ကၠီ ပှၤတထံၣ်ညါန့ၣ်ဒုး ဝဲကနၣ်ထံတၢ်နၤဧၢ, ဝဲကဲမိၤဆိနံၣ်အါလါအါတၢ်ယံာ်ထီၣ်လံဒီးတၢ်န့ၣ် ပှၤဝဲဒွးဝဲဒ်လဲၣ်န့ၣ် တၢ်အံၤဒုး အိၣ်ယၤဒုးတပ့ၢ်ဘၣ် ဟးဃုခးအီၣ်သး ကလဲၤဃ့ထီၣ်လၢမိၤဆိဒံးတဲဝဲ ပှၤဒီး တဘျီညါန့ၣ်ဒီး ကီၢ်သးဝးဒီး ပလဲၤဃ့ထီၣ်မိၤဆိဒီး ပလဲၤယလီၤနၤ, ပလဲၤတဘျီတၢ် ထံၣ်ညါန့ၣ် လဲၤဝဲလၢပှၤပၢထံအီၣ်ကီၢ်အိၣ်န့ၣ်သၢ လဲၤဝဲတဘျီတၢ် ဒီးလဲၤတုၤပှၤတဲအီၤဒီး နဟဲဃုမၤမတၤလဲၣ် နတၢ်လိၣ်အိၣ်မံၤမံၤဧါ, အါ တဲဝဲ ယဟဲဒၣ်အံၤ တဲဝဲ, ယတၢ်လိၣ်အိၣ်မးယဟဲလီၤ တဲဝဲ, ပှၤတဲအီၤ နတၢ်လိၣ်အိၣ်မတၤလဲၣ်, တဲဝဲတမ့ၢ်ဘၣ် တဲဝဲ, ယဟဲဒၣ်အံၤ တဲဝဲ ယကဟဲ ဒ်သိးယကထီၣ်မိၤဆိအဂီၢ်န့ၣ် ယဟဲဃ့ထီၣ်မိၤဆိမး တဲဝဲ ပှၤလၢနခီဒီးပှၤပၢထံအီၣ်ကီၢ်တဒူၣ်ဒီး ကနၣ်ထံဝဲဒၣ်န့ၣ်သု ပှၤစံးအီၤ မ့ၢ်နကထီၣ်မိၤဆိန့ၣ် မ့ၢ်နခးတၢ်န့ၣ် အဖးဘၣ်ယၤ နခးတၢ်နစုဘျၢဧါ နစုတီဧါ, မ့ၢ်တၢ်မိၢ်ဧါ မ့ၢ်တၢ်ဖး နသ့ၣ်ညါ, နခွဲးဘၣ်, အါ အဝဲတဲဒ်လဲၣ်န့ၣ် အၢ တဲဝဲဒၣ်, ဘၣ်သးသ့ၣ်ညါဒီး ပှၤခးပယၤကသုသု တဲဝဲ, ပှၤတဘျီညါန့ၣ် ဝဲကွၢ်လီၤလၢနိၣ်ပူၤန့ၣ်, ကွၢ်လီၤဝဲလၢနိၣ်ပူၤန့ၣ် ထိၣ်လဲၤဝါလဲၤလဲၤဒီးတၢ်, ထိၣ်လဲၤဝါဒီဒူၣ်ဒီဂီၢ်လၢနိၣ်ပူၤန့ၣ် ဝဲတဲဝဲဒ်လဲၣ်, ဝဲတဲမၢနပျဲၢ်လဲၤမၤယူၤထီၣ်ထံးတဲဝဲ မ့ၢ်စုတီဧါ မ့ၢ်စုဘျၢဧါ ထီၣ်မိၤဆိန့ၢ်ဧါတန့ၢ်ဧါ ယကခးပယၤကနၤတဲဝဲ, မၢနပျဲၢ်လဲၤမၤယူၤထီၣ်န့ၣ်တဲဝဲ, ယကခးဒံးတဲဝဲ, ယကခးလၢအမိၢ်တဘ့ၣ်တဲဝဲ, ယကကွၢ်လၢအဒံၣ်အိၣ်လၢဟုဖၢပူၤလီၤတဲဝဲ, အဒံၣ်လၢဟုဖၢပူၤမ့ၢ်တအိၣ်ဘၣ်ယတခးဘၣ် ပှၤမ့ၢ်တဘျီညါန့ၣ်ဒီး ပှၤပၢထံအီၣ်ကီၢ်ဒူၣ်န့ၣ်ဒီး မၢဝဲအပျဲၢ်လဲၤမၤယူၤထီၣ်ထိၣ်လဲၤဝါလၢနိၣ်ပူၤန့ၣ်သု, အပျဲၢ်လဲၤလီၤဘျီဒီးထိၣ်လဲၤဝါယူၤထီၣ်ဝဲန့ၣ်, ထိၣ်လဲၤဝါယူၤထီၣ်တဘျီလၢန့ၣ်ဒီး နကီၢ်သးဝါဒီးပှၤကၠိဝဲကၠိဝဲထိၣ်လဲၤဝါန့ၣ်ဒီး ပှၤသးဝဲတဘ့ၣ်ဖျီလီၤဒီးတၢ်အၢဒီး လီၤတဲာ်ဝဲန့ၣ် လီၤတဲာ်ဘျီဒုးတဲဝဲမၢနပျဲၢ်လဲၤထၢတဲဝဲ, ဒီးအပျဲၢ်လဲၤထၢန့ၢ်ဝဲန့ၣ် လဲၤထၢန့ၢ်ဘျီဒုးတဲဝဲ, အမိၢ်အဖါန့ၣ်တဲဝဲ စုဘျၢအစုတဘျၢန့ၣ်တဲဝဲ, နဘၣ်သးသ့ၣ်ညါန့ၣ် တဲဝဲ အအံၤန့ၣ် နပျဲၢ်လဲၤမၤယူၤထီၣ်န့ၣ် ယခးဘၣ်လံ. မ့ၢ်အမိၢ်အဖါန့ၣ် ယတဲနၤ ယကခးအမိၢ်, အဟုဖၢပူၤန့ၣ် အဒံၣ်ကဘၣ်အိၣ်, နဖှဲးလီၤဝဲတထံၣ်တဲဝဲ. ပှၤတထံၣ်ညါန့ၣ်ဒုး ဒီးပှၤပၢထံအီၣ်ကီၢ်ယိာ်န့ၣ် မၢဝဲအပျဲၢ်ဖှဲးလီၤန့ၣ်သု အပျဲၢ်ထဲးဝဲထိၣ်လဲၤဝါဆူၣ်ဝံၤဒီးတၢ်ပာ်ဖှဲးလီၤဝဲတဘျီတၢ်အၢ ဒီးတၢ်မၤသ့အတၢ်, အဒံၣ်ပှံၤထီၣ်ဝဲဒီဒူၣ်ဒီဂီၢ်န့ၣ်တၢ်လၢအဟုဖၢပူၤန့ၣ်, ဘူးကဒံၣ်လီၤန့ၣ်အိၣ်တနီၤ, လၢဟဲ အဒံၣ်ပှံၤထီၣ်ပြံဒံၣ်ပြီကဒီးပာ်န့ၣ် အိၣ်ဝဲဒီဒူၣ် ပှၤမ့ၢ်ပှၤပၢထံအီၣ်ကီၢ်ကွၢ်ဃီၤတထံၣ်ဃီန့ၣ် ဒီးအါပၢ်အံၤ တဲဝဲဒ်လဲၣ်န့ၣ်, ပှၤနၤအံၤဒုးတဲဝဲ ထိၣ်လဲၤဝါအံၤအိၣ်လၢနိၣ်ပူၤန့ၣ် အိၣ်ဖးယံၤညါနီၤ, နခးဒီးနခးဘၣ်, နကခးအမိၢ်ဒီးအမိၢ်, တၢ်မိၢ်တၢ်ဖးဒုးနသ့ၣ်ညါလၢာ်လံ တဲဝဲ, ဒီးနစုအီၤဒီးဘျၢမး တဲဝဲ နခးတၢ်အီၤဒီးဘၣ် တဲဝဲ နထီၣ်မိၤဆိဒုး ကြၢးလံ တဲဝဲ, ဘၣ်ဆၣ်သနာ်က့န့ၣ် တဲဝဲ ယကတဲနၤ နထီၣ်မိၤဆိန့ၣ် အတန့ၢ်ဘၣ်န့ၣ် အဂ့ၢ်အကျိၤဒ်လဲၣ်န့ၣ် နထီၣ်မိၤဆိတန့ၢ်ဘၣ်န့ၣ် အဂ့ၢ်အကျိၤဒ်အံၤ တဲဝဲ, ခီဖျိလၢ နတထံတအိၣ်ဘၣ်အဃိန့ၣ် နထီၣ်မိၤဆိတန့ၢ်ဘၣ် တဲဝဲ, နမ့ၢ်ထီၣ်မိၤဆိဘၣ်ဆၣ်သနာ်က့န့ၣ် တထံလၢကပှ့ၤနတၢ်န့ၣ် တအိၣ်ဘၣ်မး တဲဝဲ တထံလၢအကပှ့ၤနဟးခးတၢ်ဒူၣ်န့ၣ် တအိၣ်ဘၣ်အဃိန့ၣ် နထီၣ်မိၤဆိတန့ၢ်ဘၣ်. ပှၤတဘျီညါန့ၣ် ကီၢ်သးဝးသူၣ်ဘၣ်ဒိသးဘၣ်ဒိတဘျီဒီး ပဟးက့ၤဝဲန့ၣ် ဟးက့ၤဝဲတဘျီလဲၤဝဲလၢသဲးဖီအိၣ် လဲၤလၢသဲးဖီအိၣ်ဒီး ပှၤတဲဝဲ, သ့ၣ်ခိၣ်သဲးဖီဧၢ တဲဝဲ နလဲၤထီၣ်တထံထံၣ်သု တဲဝဲ. ပှၤ ဘျီညါန့ၣ်ဒုး သ့ၣ်ခိၣ်သဲးဖီတဲအီၤဒ်လဲၣ်. သ့ၣ်ခိၣ်သဲးဖီတဲအီၤ ယလဲၤဝံၤလံ, ယထီၣ်တထံတန့ၢ်ဘၣ်. နထီၣ်တထံတန့ၢ်ဒ်လဲၣ် တဲဝဲ နၤအံၤဒီးပှၤကျိၣ်အါပှၤစ့အါဒီး နထီၣ်တထံတန့ၢ်ဘၣ်န့ၣ် အခီပညီဒ်လဲၣ် တဲဝဲ. အါ တဲဝဲန့ၣ် ယလဲၤတဲအီၤ ယကထီၣ်တထံန့ၣ်, ယလဲၤဃ့ထီၣ်တထံန့ၣ် တဲဝဲ, နထံကစၢ်ကီၢ်ကစၢ်တဒူၣ်န့ၣ် ပှၤပၢထံအီၣ်ကီၢ်ယိၣ်န့ၣ် တဲဝဲလၢယထီၣ်တထံတန့ၢ်ဘၣ်. နကထီၣ်တထံန့ၣ် မ့ၢ်နစ့ဖးအါ ကယၤ, ယတဲအီၤ စ့အါ စ့တအါန့ၣ်ဒုး ယတတဲနီတမံၤဘၣ် တဲဝဲ. မ့ၢ်ထီၣ်တထံန့ၣ် လၢဝ့ၢ်တကူၣ်ဒီးမၠၣ်ဝတံၤန့ၣ် တဲဝဲ, သးတဲအီၤ သးကတ့ကါကျဲတဘိန့ၣ် သးကလူလၢစ့န့ၣ် အတီၢ်တပျၢ်န့ၣ် ပှၤတဲသးနစ့အါလံ, ဘၣ်ဆၣ်သနာ်က့န့ၣ် တဲဝဲ, နစီၤပၤတအိၣ်ဘၣ်အဃိန့ၣ် နထီၣ်တထံတန့ၢ်ဘၣ် တဲဝဲ. သးဘၣ်ဟးက့ၤဝဲန့ၣ် တဲဝဲ. အဃိန့ၣ် သးထီၣ်တထံတန့ၢ်ဘၣ်ဘျီန့ၣ် သးဟးက့ၤကဒါလီၤ တဲဝဲ. မၢလၢယၤတဂ့ၤ တဲဝဲ. အါ ပှၤအံၤဒီး အဝဲဆိကမိၣ်ထီၣ် အဝဲတဲပၠးဝဲသဲးဖီန့ၣ်သ့ အလဲၤဃ့ထီၣ်မိၤဆိန့ၣ်ဒီး ခီဖျိလၢတထံတအိၣ်ဘၣ်ဒီး ဆိကမိၣ်ကမၢ သ့ၣ်ခိၣ်သဲးဖီထီၣ်တထံဘျီဒီး ဝဲကခးဒီးဝဲကါက့ၤဆါန့ၣ်သဲးဖီန့ၣ်, ဒီးတၢ်သဲးဖီထီၣ်တထံတန့ၢ်ဘျီ နမၤသ့လၢ်. တဘျီညါန့ၣ် မၤဝဲတသ့ မၤဝဲတဘၣ်လၢၤဘၣ် တဘျီညါန့ၣ် ထီၣ်တထံအီၤတန့ၢ်, ထီၣ်မိၤဆိအီၤတန့ၢ်, ဒီးပှၤကညီလၢညါတစိၤဝဲန့ၣ် ပှၤတစိၤန့ၣ် ဘၣ်ဝဲဒၣ်လၢ ဘၣ်ဒီးမၤတၢ်မ့ၢ်ကလဲၤကလီၤသ့ၣ်ညါယဘၣ်. အိၣ်ဒီးတထံအိၣ်ဒီးမိၤဆိရၤမး ကထီၣ်ဘၣ်သးအီၤဒီးထီၣ်တန့ၢ်ဘၣ်တၢ်, ထီၣ်န့ၢ်ဝဲလဲၣ်တၢ် နကၠီၤလိၣ်ကၠီၤပၤတအိၣ်, နတထံမတၤတအိၣ်ဒီး နထီၣ်ကၠီၤပၤသ့ဧါ မ့ၢ်ဧါ. နဟးသိးပှၤကျိၣ်ပှၤစ့န့ၣ်ဒီး တမ့ၢ်နကစၢ်ကျိၣ်စ့ဒီး ဘၣ်လၢပှၤတၢ်ဒီးတၢ်န့ၣ် ကျိးပျုၤဝဲလဲၣ်. မ့ၢ်တဘျီညါန့ၣ်ဒုး သဲးဖီမၤကဝဲဒ်လဲၣ်န့ၣ် သဲးဖီသ့ၣ်ညါန့ၣ် ကိးဖှိၣ်ဝဲအဖိအမါတဒူၣ်န့ၣ်သု, အမါလဲၤလဲၤလီၤ အဖိတပၣ်ဘၣ်နီၤ. အဝဲကိးဖှိၣ်ဝဲအမါတဒူၣ်န့ၣ် ကယဲၢ်မ့ၢ်လၢအမါန့ၣ်ဒီး ပှၤ မ့ၢ်တဘျီညါန့ၣ်ဒုး ကိးဖှိၣ်ဝဲဖှိၣ်လံ တဘျီညါန့ၣ် ပှၤမ့ၢ်အပျဲၢ် ကိးလီၤဝဲဒီးသဲးတကျိး, ကိးလီၤဒီးသဲးတကျိးဘျီ ပှၤမ့ၢ်အပျဲၢ်ပိာ်လီၤ တဲပျဲၢ်န့ၣ် သုပိာ်လီၤဂာ်သဲးဖူတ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 ဲဝဲ, ပှၤဒီးတၢ်ဒီဒူၣ်ဒီဂီၢ်ယဲၢ်သဲးဖူယဲၢ်န့ၣ်ပာ်လီၤဝဲ တဘျီညါန့ၣ် အမါန့ၣ် ခဲလၢာ်ခဲကၠီလၢဟဲဖှိၣ်လၢာ်လံ တဘျီန့ၣ်, သဲးဖီကကွၢ်ဘၣ်သးမ့ၢ်အမါအိၣ်ပှဲၤဂၤပှဲၤဂၤ, မ့ၢ်အမါဖးအါ အမါဖးစှၤ, တဘျီညါန့ၣ် မ့ၢ်ဝဲအမါယိၣ်န့ၣ် လဲၤဆ့ၣ်နီၤလၢသဲးဖူလိၤန့ၣ်တဂၤ တဂၤ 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 ပာ်ဆ့ၣ်နီၤဝဲတထံၣ်န့ၣ်ပှၤ မ့ၢ်အါမ့ၢ်စှၤဒုးတဲတဘၣ်ဘၣ် အတၢ်န့ၣ် ကတၢၢ်ဝဲသဲးဖူန့ၣ်နွံဖူ, အမါယိၣ်န့ၣ်ဆ့ၣ်နီၤတဂၤတဂၤန့ၣ် အကတၢၢ်ဝဲသဲးဖူနွံဖူ, စဲးဖူန့ၣ် ကတၢၢ်နွံဖု စဲးဖီကွၢ်ဒုး အအိ ထံၣ်ညါန့ၣ်ဒုး ဘၣ်ဒီးတၢ်ကအိၣ်ဝဲတဘျုးဂၤယၤသၢနီၤ တၢ်စဲးဖူနွံဖုတလၢအကတၢၢ်ဒုး တဘျီညါန့ၣ်တၢ် တထံၣ်ဃီန့ၣ်ဒီး ပှၤကိးန့ၢ်ဝဲမံၤလီၤကၠိလီၤထီဖဲန့ၣ် စဲးဖီ တမ့ၢ်စဲးဖူဘၣ်နီၤ စဲးဖီ သ့ၣ်ခိၣ်စဲးဖီ သ့ၣ်ခိၣ်စဲးဖီတဘျီညါန့ၣ် ပှၤနီၤလီၤဝဲဒီးအမါဒူၣ်န့ၣ်သု ဘၣ်ဃးလၢ အဝဲတၢ်လီၢ်တၢ်ကျဲဒီးကသ့ၣ်ဒီးကဆှီဒီးနီၤလီၤဝဲတၢ်တဘၣ်ဂံၢ်တၢ်တဘၣ်ဂီၢ်ဘၣ် သ့ၣ်ညါဘၣ်တထံၣ်ညါန့ၣ် ပှၤအ့ၣ်လီၤဆီက့ၤလီၤဝဲသး ပှၤမၤသံလီၤဝဲသးဖဲန့ၣ်တထံၣ်န့ၣ် နမၤသ့လၢပှဲၤလဲၣ် မ့ၢ်အမါဒူၣ်န့ၣ် တဲဝဲလိၣ်လၢအဝၤနီၤတၢ်တဘၣ်ဘၣ်, မ့ၢ်လၢအဖိတဒူၣ်ဒီးတဲဝဲမ့ၢ်အလိၣ်လၢအပၢ်မၤတၢ်တဘၣ်ဘၣ်ဒီးပှၤ တဘျီညါန့ၣ်ဒီးပှၤမၤသံဝဲဒီးစဲးဖီမတၤလၢကၠီဒီး ဒီးအမါဃီတၢ်တမ့ၢ်အိၣ်တဝီတဖျၢၣ်ဒီး တဝီအါဖျၢၣ်ဒီးတၢ် နကွၢ်လီၤသးတမုာ် ယကွၢ်လီၤသးတမုာ် ပှၤတၢ်ပျုၤလီၤဝဲအသးဖဲန့ၣ်ဒီးတၢ်ဒီးတၢ်သ့ၣ်ခိၣ်စဲးဖီန့ၣ်ဒီးတၢ် အစၢၤသွဲၣ်ချံသၣ်မံနွဲၣ်ယိဒီးတၢ်ပလီၢ်တိၢ်သံလၢၤဝဲဖဲန့ၣ်လၢကၠီကဝဲန့ၣ်ဒီး အဝဲန့ၣ်ဘၣ်ဃးလၢ သ့ၣ်ခိၣ်စဲးဖီ သ့ၣ်ခိၣ်စဲးဖီ အစၢၤသွဲၣ်ချံသၣ်လီၤတိၢ်လၢကၠီ တဘျီန့ၣ်ဒီး အိၣ်တ့ၢ်ဝဲထဲအမံၤ ပှၤတဲကၠိတဲဒိ ပှၤတဲပျးဝဲယါန့ၣ် အဖိအလံၤအစၢၤသွဲၣ်လိၤလးလဲၤတအိၣ်လၢၤဘၣ် လီၤမၢ်လၢကၠီလီၤတိၢ်ဝဲဖဲတၢ်န့ၣ် ပြးလီၤဝဲန့ၣ် အဝဲန့ၣ် ပှၤကိးဝဲဒၣ်လၢလီၤတိၢ်သံ လီၤတိၢ်သံန့ၣ် တၢ်တခါန့ၣ်လီၤ လီၤတိၢ်ဝဲန့ၣ် တဘျီညါဒီး ဘၣ်ဃးလၢတၢ်လၢညါသ့ၣ်ခိၣ်စဲးဖီအဂ့ၢ်အကျိၤန့ၣ် တံၤတဲပျးသုဘၣ်ထဲန့ၣ်လီၤ. အကတၢၢ်လံ အတလဲၤလၢညါလၢၤဘၣ်. ပှၤဒိကနၣ်တၢ်ဖိသ့ၣ်ဧၢ, တၢ်အိၣ်ဆူၣ်အိၣ်ချ့ကလီၤဘၣ်သုကိးဂၤဒဲးတက့ၢ် မ့ၢ်ဖါတံၢ်တၢ်ဆၢဂ့ၤသုလီၤ. တၢ်ဘျုးဒိၣ်မးလီၤ.